လၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤ ပုၢ်ဝဲၢ်ကိးဒံကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တ အဝဲတဟါညါအံၤ လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်မ့ၢ်နီၤ မဟါကမီကၢန့ၣ်မ့ၢ်နီၤ ယပာ်လီၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်ထွဲဘၣ်ဃးဝဲဒၣ်လၢ KNU KNLA သုးက့နီၣ်ဂံၢ် 6 ပသ့ၣ်ညါဝဲလၢလ့က့ၢ်ကီးမုၢ်နုာ်တကပၤနီၤ ကစၢၢ်တူၢ် ခီၣ်ထံးလၢပကိးဝဲ ရန်ကုန် ဟီၣ်ကဝီၤ လၢအမ့ၢ်ဝဲဒၣ် KNLA Cobra ဒုးယၤခီၣ်တဃာ်သုးကလၢၤတၢ်လီၢ်တတီၤန့ၣ် KNLA ဘၣ်ပာ်တ့ၢ်ကွံာ်ဝဲဝံၤအလီၢ်ခံန့ၣ် ဒီးဖဲလါယူၤလံ 16 သီ မုၢ်ထူၣ် 12 နၣ်ရံၣ်အဆၢကတီၢ်န့ၣ် ပသ့ၣ်ညါဘၣ်လၢ KNLA သုးက့နီၣ်ဂံၢ် 6 စုတီၤဖီလာ် သုးရ့ၣ် 27 သုးခိၣ်မူဂ့ၤ လၢအလီၤမူဒါလၢသုးက့ 4 ဟဲက့ၤလူၤစၢၤဝဲဒၣ်စ့ၢ်ကီး ဟဲက့ၤပာ်ဖှိၣ်ထီၣ်အသးဒီး သုးခိၣ်တၢ်ဘီ Cobra ဒုးယၤခိၣ် ဒီးစုတီၤဖီလာ် PDF ပာ်ဖှိၣ်သ့ၣ်တဖၣ် ထီၣ်ခးကဒါက့ၤဝဲဒၣ် ရန်ကုန် သုးကလၢၤတၢ်လီၢ်အံၤဒီး သုးမီၤစိရိၤတကပၤ တၢ်သံတၢ်ဘၣ်ဒိအါဝဲ တုၤဒၣ်လဲာ်လၢသုးမီၤစိရိၤ လၢ စကခ နီၤ ဒုးယၤရဲၣ်ကျဲၤ နီၣ်ဂံၢ် 13 စုတီၤဖီလာ် သုးရ့ၣ်လၢအမ့ၢ်ဝဲဒၣ် ခမရ နီၤ အဝဲခီၣ်ချ့သုးရ့ၣ် 556 သုးရ့ၣ်ဒီတရ့ၣ်လၢာ် ဘၣ်လီၤမုၢ်ပြံပြါဟါမၢ်က့ၤဝဲဒၣ်ဒီး တုၤဒၣ်လဲာ်လၢတၢ်ဖီၣ်သမူချုးဝဲဒၣ်အပှၤတနီၤအိၣ်ဝဲဒၣ်အဂ့ၢ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ်လီၤ. ဒီးတၢ်ကစီၣ်ခံခါတခါန့ၣ်န့ၣ် ပကလဲၤဝဲတၢ်ဂ့ၢ်တၢ်ကျိၤဘၣ်ဃးဝဲလၢကညီဂၢၤသးမုၢ်နံၤ ပှဲၤထီၣ်ဝဲဒၣ် 76 ဝီတဝီ ခီပညီ KNDO Day မ့ၢ်နီၤ အဃိသတးဒီး တၢ်ဂ့ၢ်တၢ်ကျိၤတခါ လီၢ်ခံကတၢၢ်တၢ်ဂ့ၢ်တၢ်ကျိၤန့ၣ် ကဘၣ်ထွဲဘၣ်ဃးဒီး KNU ချၢၣ်လွံၢ်ထူၣ်ကီၢ်ရ့ၣ် ခီဖျိသုးမီၤစိရိၤတၢ်သူတၢ်စုဆူၣ်ခီၣ်တကး တၢ်တၢၤလီၤကျိဖးဒိၣ် တၢ်ခးလီၤတၢ်လၢကျိဖးဒိၣ်ဒီး ကဘီယူၤတၢ်တၢၤလီၤမ့ၣ်ပိၢ်အဃိ ကမျၢၢ်သံဝဲခံဂၤဒီး တၢ်ဟးဂူာ်ဟးဂီၤအဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်အံၤန့ၣ် ဒီပုၢ်ဒီဝဲၢ်အါဂၤကထံၣ်ဘၣ်ဝဲလီၤ. လၢယ Facebook န့ၣ် ယ share လီၤအိၣ်လီၤဝဲ ဖီၣ်သမူချုးဝဲသုးမီၤစိရိၤအပှၤသ့ၣ်တဖၣ်ဒီးကျိသ့ၣ်တဖၣ်အိၣ်ဝဲဒၣ်အဂ့ၢ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်တၢ်ကဲထီၣ်သးမ့ၢ်နီၤ. တၢ်ကဲထီၣ်သးန့ၣ်ဒ်အံၤ တဲဝဲဒၣ်မ့ၢ်နီၤ KNU KNLA သုးက့နီၣ်ဂံၢ် 6 KNLA PDF က့ၤထီၣ်မၤန့ၢ်ကဒါက့ၤ ဒုးယၤခီၣ်တဃာ် ရန်ကုန် သုးကလၢၤတၢ်ဒုးမ့ၢ်နီၤ ရန်ကုန် သုးကလၢၤအတၢ်ဒုးတဲဝဲဒၣ် သုးမီၤစိရိၤလၢအမ့ၢ်ဝဲခီၣ်ချ့သုးရ့ၣ် 556 သုးရ့ၣ်ခိၣ်ခံ လၢအမံၤမ့ၢ်ဝဲဒၣ် ဗိုလ်မှူး တင်ကုန်း တီခိၣ်ရိၣ်မဲဝဲဒၣ် အသုးကျိၤအံၤဒီး BGF မီၢ်သိးစုတီၤဖီလာ် ဒီးအဝဲ DKBA ဗိုလ်ပံၣ်ခွဲထွဲအပှၤတဖၣ်ပၣ်ဃုာ်ဝဲသုးကျိၤတဘိအံၤန့ၣ် KNLA PDF ကဝီၤခးကဒါအဃိ သံဘၣ်ဒိလီၤမုၢ်လီၤမုၢ်ပြံပြါဝံၤဝဲဒီး ဘၣ်တၢ်ဖီၣ်သမူချုးဝဲအပှၤတနီၤစ့ၢ်ကီးအဂ့ၢ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကွဲးကဒါဝဲဒၣ်ဒ်လဲၣ် တဲဝဲဒၣ်မ့ၢ်နီၤ KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 ရၤမတံကီၢ်ဆၣ်လၢပသ့ၣ်ညါဝဲ Cobra သုးကျိၤ သုးခိၣ်တၢ်ဘီတီခိၣ်ရိၣ်မဲဝဲဒၣ် PDF KNLA PDF သုးပာ်ဖှိၣ်တဖၣ် ဆၢကတီၢ်ဖဲလါယူၤလံ 14 သီ sorry ဆၢကတီၢ်ဖဲလါယူၤလံ 7 သီ 2026 ဟါလီၤခီန့ၣ် သ့ၣ်ညါဘၣ်လၢသုးမီၤစိရိၤသုးသ့ၣ်တဖၣ်သုးကျိၤစးထီၣ်နုာ်လီၤဝဲလၢရၤမတံဟီၣ်ကဝီၤ ကီၢ်ဆၣ်ဟီၣ်ကဝီၤပူၤကလံၤထံးတကပၤဒီး တၢ်ဒုးတၢ်ယၤကဲထီၣ်ဝဲဒိၣ်ဒိၣ်မုၢ်မုၢ်အဆၢကတီၢ်ဝံၤ တုၤဖဲလါယူၤလံ 14 သီ လါယူၤလံ 14 သီ ဂီၤခီ 6 နၣ်ရံၣ်အဆၢကတီၢ်န့ၣ် အဝဲဒၣ်ပသ့ၣ်ညါလၢ KNLA PDF တကပၤ ဘၣ်ပာ်တ့ၢ်ကွံာ်ဝဲဒၣ် ခီၣ်တဃာ်ဒုးယၤသုးကလၢၤ လၢအအိၣ်ဆီလီၤအသးဖဲလ့က့ၢ်ကီးမုၢ်နုာ် ရန်ကုန် ဟီၣ်ကဝီၤ ရန်ကုန် သုးကလၢၤအံၤန့ၣ်လီၤ. သုးမီၤစိရိၤတကပၤဟဲထီၣ်နုာ်လီၤဝဲ ဖဲဟီၣ်ကဝီၤဖဲန့ၣ် ကဘၣ်ဝဲဒၣ်ဖဲလါယူၤလံ 4 သီ 2020 လါယူၤလံ 14 သီ 2026 ဂီၤခီ 9 နၣ်ရံၣ်အဆၢကတီၢ်ဒီး သုးမီၤစိရိၤသုးကျိၤအံၤ ဟဲထီၣ်နုာ်လီၤတဖၣ်မ့ၢ်ဝဲဒၣ် သုးမီၤစိရိၤဒုးယၤရဲၣ်ကျဲၤ စကစ စကခ 13 စုတီၤဖီလာ် ခမရ 556 မ့ၢ်နီၤ ခီပညီ ခီၣ်ချ့သုးရ့ၣ် 556 သုးကျိၤဒီး DKBA BGF ပာ်ဖှိၣ်တဖၣ်သုးကျိၤ နီၣ်ဂံၢ်ကအိၣ်ဝဲ 250 ဂၤဃၣ်ဃၣ်န့ၣ်လီၤ. ဆၢကတီၢ်ဖဲလါယူၤလံ 16 သီ မုၢ်ထူၣ် 12 နၣ်ရံၣ်အဆၢကတီၢ်န့ၣ် KNU စုတီၤဖီလာ် KNLA သုးရ့ၣ် 27 သုးခိၣ်မူဂ့ၤ လၢအလီၤမူဒါလၢသုးက့ 4 အံၤ ဟဲက့ၤလူၤထီၣ်စၢၤဝဲစ့ၢ်ကီးဒီးပာ်ဖှိၣ်ထီၣ်အသးဒီး Cobra သုးကျိၤ ဒုးယၤခိၣ်သုးခိၣ်ဒးဘီဝံၤ ထီၣ်ကဝီၤနုာ်လီၤခးကဒါဝဲဒၣ်သုးမီၤစိရိၤသုးကျိၤဝဲအံၤန့ၣ်ဒီး သုးမီၤစိရိၤသုးကျိၤဒီတဘိ သံဘၣ်ဒိဃ့ၢ်ဖျိးလီၤမုၢ်ပြံပြါကွံာ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဒုးတၢ်ယၤဘျီဝဲအံၤန့ၣ် သုးမီၤစိရိၤ ခမရ 556 သုးရ့ၣ်ခိၣ်တင်ကုန်း သုးရ့ၣ်ခိၣ်ခံမံၤလၢ ဗိုလ်တင်ကုန်း န့ၣ် တၢ်ဒုးန့ၢ်ဘၣ်တၢ်ကစီၣ်လၢအသံဝဲဒၣ် ဒီးသံဃုာ်စ့ၢ်ကီးဒီး BGF သုးဟီၣ်ကဝီၤ 4 သုးရ့ၣ် 11 မီၢ်သိးအပှၤသုးဒ့ခိၣ်တဂၤ, ဒီး DKBA ပိာ်ပံၣ်တီခိၣ်ရိၣ်မဲဝဲစုတီၤဖီလာ်ဟဲပၣ်ဃုာ်ဖဲန့ၣ် သုးဒ့ခိၣ်တဂၤစ့ၢ်ကီးဒီးသုးဖိဂၤသ့ၣ်တဖၣ်သံဝဲအါဂီၢ်ဂီၢ်န့ၣ်လီၤ. သုးမီၤစိရိၤသုးကျိၤအံၤ ဖဲဟဲထီၣ်နုာ်လီၤဝဲဒၣ်ဖဲ ရန်ကုန် အခါန့ၣ် ထီ ထီၣ်မၤန့ၢ်ဝဲဒီးသူၣ်ခုသးခုဝဲ လၢသုးမီၤစိရိၤတၢ်ကစီၣ်တနီၤစ့ၢ်ကီးရၤလီၤဝဲဒၣ်လၢ ယဲၢ်ကိၢ်သုးကလၢၤအံၤလီၤလံ ဒီးပှဲၤဒီးတၢ်မၤနၢၤန့ၣ်လီၤ. ဒီးဖဲန့ၣ်အဆၢကတီၢ်အခါန့ၣ် တၢ်သ့ၣ်ညါဘၣ်စ့ၢ်ကီးလၢသုးမီၤစိရိၤလၢဟဲထီၣ်နုာ်လီၤဖဲယဲၢ်ကိၢ်သုးကလၢၤသ့ၣ်တဖၣ်န့ၣ် ကိးပသူကိးပတြီၤ တဲဆါတၢ် တဲဝဲဒၣ်လၢတၢ်ဘီအထွံၣ်တဖၣ်န့ၣ် ပျံၤတၢ်စံၣ်လၢာ်လံဧါ တဲဝဲဒၣ်ဒ်န့ၣ်စ့ၢ်ကီး. ဘၣ်ဆၣ်သနာ်က့ တၢ်နီၢ်နီၢ်တခီန့ၣ် တဲဝဲဒၣ်မ့ၢ်နီၤ တၢ်နီၢ်နီၢ်တခီန့ၣ် တၢ်အိၣ်သးအံၤနီၤ တဲဝဲဒၣ်မ့ၢ်နီၤ အဝဲဒၣ်နီၤ အဝဲ တၢ်နီၢ်နီၢ်တခီန့ၣ် သုးခိၣ်တၢ်ဘီန့ၣ် တဲဝဲဒၣ်မ့ၢ်နီၤ သုးခိၣ်တၢ်ဘီန့ၣ် သုးခိၣ်တၢ်ဘီန့ၣ် ဒိးကအဲၣ်အဝဲသ့ၣ်မ့ၢ်နီၤ ခီပညီဒိးကအဲၣ်အဝဲသ့ၣ် ခီန့ၣ်ပှၤထီၣ်ကၠီၣ်ပယီၤကိးဒၣ် ပှၤဒိးကအဲၣ်အဝဲသ့ၣ်မ့ၢ်နီၤ ပယီၤသုးကျိၤအံၤ ပှၤဒိးကအဲၣ်အဝဲသ့ၣ်အခါဒီး တဲဝဲဒၣ်ပှၤဒိးကအဲၣ်အဝဲသ့ၣ်အခါဝံၤ သုးခိၣ်တၢ်ဘီမၢလီၤဝဲသုးခိၣ်မူဂ့ၤ လၢဟးက့ၤလူၤစၢၤစ့ၢ်ကီးအံၤဒီး သုးခိၣ်မူဂ့ၤ ဟးက့ၤဝဲဒၣ်အပှၤ 11 က့ၢ်ဒီးဝံၤအလီၢ်ခံန့ၣ် ဖဲန့ၣ်အခါန့ၣ် ဖဲလါယူၤလံ 15 သီ လါယူၤလံ 15 သီ မုၢ်ဟါလီၤ 6 နၣ်ရံၣ်န့ၣ် သုးခိၣ်တၢ်ဘီသုးခိၣ်မူဂ့ၤ တီခိၣ်ရိၣ်မဲအပှၤတဖၣ်န့ၣ် လဲၤထီၣ်ကဝီၤကဒါက့ၤဝဲဒၣ် ယဲၢ်ကိၢ်ဟီၣ်ကဝီၤအံၤ ကဝီၤတံၢ်ဃာ်ဝဲဒၣ် သုးမီၤစိရိၤသုးကလၢၤအံၤ လၢသုးမီၤစိရိၤဟဲထီၣ်ဟံးန့ၢ်ဝဲတၢ်လီၢ်ဝဲန့ၣ်မ့ၢ်နီၤ ဃံးခီၣ်ဒီဝံၤ ခီဖျိလၢမူခိၣ်စူၤစ့ၢ်ကီးဒိၣ်ဒိၣ်မုၢ်မုၢ် မူခိၣ်စ့ၢ်ကီးစူၤဝဲ တဲဝဲမူခိၣ်စူၤအဃိတၢ်ဒီး ပှၤကစးထီၣ်ဝဲဒုးယၤတၢ်ရဲၣ်တၢ်ကျဲၤတၢ်ကီတၢ်ခဲအိၣ်ဝဲဒၣ် ဒီးမူခိၣ်စူၤစူၤလီၤဒုန့ၣ် တုၤမ့ၢ်လၢလါယူၤလံ 16 သီအနံၤဂီၤခီ တၢ်ကသွံလီၤကဒီး တၢ်ကသွံလီၤဝံၤန့ၣ် ကွၢ်ဝဲဒၣ်ဖဲတၢ်ကသွံရှဲထီၣ်အဆၢကတီၢ်ဘၣ်ဖဲမုၢ်ထူၣ် 12 နၣ်ရံၣ်တၢ်ပျီတၢ်ဆှဲဒီး KNLA သုးပာ်ဖှိၣ်တကပၤနုာ်လီၤခးတဖိဝဲသုးမီၤစိရိၤဘျီဝဲအံၤန့ၣ် တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်ခံခီခံကပၤလၢာ်လၢတၢ်ခးလိာ်သးဒိၣ်ဒိၣ်ဆူၣ်ဆူၣ်ကိၢ်ကိၢ်အဖီခိၣ်ဝံၤဒီး သုးမီၤစိရိၤသုးကျိၤအံၤ လီၤမုၢ်ပြံပြါဝဲသံတနီၤသံ ဘၣ်ဒိတနီၤဘၣ်ဒိ စံၣ်ဖျိးတနီၤစံၣ်ဖျိး ဂုၤခံတနီၤဂုၤခံ တုၤဒၣ်လဲာ်လၢတၢ်ဖီၣ်သမူချုးစ့ၢ်ကီးဝဲဒၣ်သုးမီၤစိရိၤအသုးအိၣ်ဝဲဒၣ်အဂ့ၢ်စးကတၢၢ်လွံၢ်ဂၤန့ၣ် သ့ၣ်ညါဘၣ်န့ၣ်လီၤ. တၢ်ဒုးဘျီဝဲအံၤစ့ၢ်ကီး သ့ၣ်ညါဘၣ်လၢ သုးမီၤစိရိၤသုးကျိၤလၢအမ့ၢ်ဝဲဒၣ် စကခ 13 စုတီၤဖီလာ် ခမရ 556 သုးကျိၤဒီတဘိလၢာ် လီၤမုၢ်ပြံပြါဟးဂီၤကွံာ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်က့ၤထီၣ်ခးကဒါက့ၤဝဲဒၣ် ယဲၢ်ကိၢ်သုးကလၢၤ တၢ်ဒုးတၢ်ပိာ်ထွဲမ့ၢ်နီၤ အဝဲန့ၣ်တဲဘၣ်ဒီပုၢ်ဒီဝဲၢ် ဒီးပကလဲၤကဒါက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်မ့ၢ်နီၤ အဝဲ KNDO မ့ၢ်နီၤ မ့ၢ်ဝဲဒၣ် KNDO ကညီဂၢၤသးကရၢနီၤ Karen National ကိးဒၣ်လၢ Defension နီၤ Karen National Defension Organization မ့ၢ်နီၤ ခီပညီအဝဲဒၣ် KNDO ကညီဂၢၤသးကရၢမ့ၢ်နီၤ အခိၣ်ကျၢၢ်အတၢ်ကတိၤဖဲ KNDO မုၢ်နံၤပှဲၤထီၣ်ဝဲဒၣ် 79 ဝီတဝီ တဲဝဲဒၣ်မ့ၢ်နီၤ ဒီးတၢ်ဂ့ၢ်တၢ်ကျိၤန့ၣ်ဒ်အံၤ တဲဝဲဒၣ်မ့ၢ်နီၤ အဝဲယပှၤကလုာ်ခဲလၢာ်သ့ၣ်သုဧၢ, ယသုးမုၢ်သံၣ်ဘိခဲလၢာ်သ့ၣ်သုဧၢ, ဒီးအဲၣ်ကလုာ်သးသဟီၣ်လၢပှဲၤခဲလၢာ်သ့ၣ်သုဧၢ, လၢတဂီၤအံၤ ပဝဲလၢအမ့ၢ် KNDO ဂၢၤသးကရၢအံၤ မုၢ်နံၤပှဲၤထီၣ်ဝဲဒၣ် 79 ဝီတဝီလံန့ၣ်လီၤ. လၢ KNDO မုၢ်နံၤပှဲၤထီၣ် 79 ဝီတဝီအံၤ ယသးအိၣ်ဆၢဃီၤ ယတၢ်ကတိၤတၢ်ဆၢဂ့ၤဆၢဝါဒီးတၢ်ဟ့ၣ်ဂံၢ်ဟ့ၣ်ဘါ တၢ်ခူထီၣ်က့ၤပှၤကိးဂၤ ဒ်လာ်အံၤအသိးန့ၣ်လီၤ. တၢ်လၢ KNDO န့ၣ် မ့ၢ်ဝဲဒၣ်ကညီတၢ်ပၢၢ်ဆၢ အခိၣ်သ့ၣ်လၢအိၣ်ဖျဲၣ်ထီၣ်အဆိကတၢၢ်လီၤမ့ၢ်နီၤ ကညီဂၢၤသးကရၢ ခီပညီစံးဒၣ်န့ၣ် တုၤဒၣ်လဲာ်လၢပ တူၢ်တန့ၢ်ခီၣ်တပှဲၤလၢသုးမီၤစိရိၤတၢ်စုဆူၣ်ခီၣ်တကးဘၣ်ဖီခိၣ်ဒီး ကညီဖိသ့ၣ်တဖၣ်ဘၣ်ဖီၣ်ထီၣ်စုကဝဲၤဒီးဂၢၤလီၤက့ၤအသးပတီၢ် KNDO စးထီၣ်ဝဲဒၣ်န့ၣ်လီၤ. ဖဲန့ၣ် အဝဲဆိကတၢၢ်လီၤ ပမ့ၢ်တဲန့ၣ်မ့ၢ်နီၤ ဒီးလၢဟီၣ်ခိၣ်ချၢတၢ်စံၣ်စိၤတဲစိၤန့ၣ် သုးခိၣ်ကျၢၢ်ဒီးကီၢ်ခိၣ်ဘၣ်သံတနံၤဃီန့ၣ် အိၣ်ဝဲဒၣ်ကညီဖိယ့ၣ်လီၤ. ပမ့ၢ်တဲန့ၣ် ကီၢ်ခိၣ်စီၤဘးအူကၠံဒီး သုးခိၣ်ကျၢၢ်စဲက့ၣ်မ့ၢ်နီၤ ဖဲန့ၣ်အခါန့ၣ် ဘၣ်ဟ့ၣ်လီၤက့ၤသးသမူတနံၤဃီစ့ၢ်ကီးန့ၣ် ပသ့ၣ်ညါမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲဒ်အံၤ ပ KNDO သိၣ်ဒူခိၣ်နၢ် ကမျၢၢ်ထံဖိကီၢ်ဖိခဲလၢာ်သ့ၣ်သုဧၢ, ပ KNDO တၢ်ကရၢကရိအံၤမ့ၢ်ဝဲဒၣ် ကရၢမိၢ်ပှၢ်လၢပကိးလၢ KNU ကညီဒီကလုာ်စၢဖှိၣ်ကရၢ လၢအလီၤဘၣ်တၢ်ဒုးအိၣ်ထီၣ်အီၤဖဲ 1947 နံၣ် လါ February 5 သီ မုၢ်ပျဲၢ်အနံၤဝံၤအလီၢ်ခံ KNU အံၤ ကွၢ်ထံက့ၤဝဲဒၣ်တၢ်အိၣ်သးအကပၤကပၤဒ်သိး ကညီဖိအတၢ်မိၣ်န့ၢ်သးလီ မုၢ်ပျဲၢ်နံၤဝံၤအလီၢ်ခံအံၤ ကညီဖိအတၢ်မိၣ်န့ၢ်သးလီ sorry နီၤ တၢ်မုၢ်လၢ်ကွၢ်စိလၢအမ့ၢ် ပကအိၣ်ဒၣ်ဝဲဒီးပထံပကီၢ် ပပဒိၣ်ပပှၢ်ဒီး စံၣ်ညီၣ်ပၢၤလီၤဒၣ်ပသးကသ့အဂီၢ် တၢ်လိၣ်အိၣ်ဝဲအါမံၤအဃိ တၢ်လိၣ်အိၣ်ဝဲအါမံၤအဃိ လၢတၢ်လိၣ်ဆိကတၢၢ်မ့ၢ်ဝဲဒၣ် တၢ်ကဒီသဒၢလီၤက့ၤပသး တၢ်လၢအအိၣ် တၢ်လၢ sorry, တၢ်လၢပကဒီသဒၢလီၤက့ၤပသး, တၢ်လၢတအိၣ်တသ့ဘၣ်တမံၤဧိၤ, KNU ခိၣ်နၢ် ကရၢကရိဒုးအိၣ်ထီၣ်ဝဲဒၣ် KNDO တၢ်ကရၢကရိအံၤဖဲ 1947 နံၣ် လါယူၤလံ 16 သီဖဲ သရၣ်ဝံတူ လံာ်စီဆှံကၠိကရၢၢ်ပူၤ ဖဲဝ့ၢ်အ့စ့ၣ် နိၣ်တၢ်မျၢ် ဖဲမုၢ်ပျဲၤနံၤန့ၣ်လီၤ တဲဝဲဒၣ်မ့ၢ်နီၤ. ခီပညီလၢတၢ်ကရၢကရိတၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤ လၢတၢ်ကဃုက့ၤ နကဒုးအိၣ်ထီၣ်ပဒိၣ်တဖုန့ၣ် နကဘၣ်အိၣ်ဒီးနသုးဒ်န့ၣ်စ့ၢ်ကီးမ့ၢ်နီၤ. ဒီးမ့ၢ်စ့ၢ်ကီးဝဲကညီဖီၣ်ထီၣ်တၢ်စုကဝဲၤလၢတၢ်ဂၢၢ်လီၤသးစ့ၢ်ကီး ပတဲသ့လီၤမ့ၢ်နီၤ. ဒီးအဃိသတးဒီး မုၢ်နံၤအံၤ မ့ၢ်မုၢ်နံၤဒိၣ်မုၢ်နံၤထီ လၢကညီဖိအဂီၢ်အဃိ ကညီဖိကိးဂၤ ကဘၣ်ဃုသ့ၣ်ညါ မၤနၢ်ပၢၢ်အါထီၣ်က့ၤသးလၢမုၢ်နံၤအံၤအဂ့ၢ်ဒ်သိး ကသးဆူၣ်ထီၣ်က့ၤလၢတၢ်မၤန့ၢ်က့ၤပထံပကီၢ် ကီၢ်သဘျ့ဒီးနုာ်လီၤမၤသကိးတၢ် ဃူဃူဒူဒူ လၢကမၤလၢပှဲၤထီၣ်က့ၤကညီဒီကလုာ်လၢဟီၣ်ခိၣ်ဒီဘ့ၣ် တၢ်မုၢ်လၢ်ကွၢ်စိအဂီၢ် မ့ၢ်ယတၢ်သးအိၣ်ကွဲမုာ်တူၢ်လိာ် ဟ့ၣ်တခူထီၣ်က့ၤယပှၤကလုာ်န့ၣ်လီၤ. မုၢ်နံၤအံၤမ့ၢ်စံၣ်စိၤနုာ်အမုၢ်နံၤတနံၤစ့ၢ်ကီးလၢကညီအဂီၢ် တကးဘၣ်လၢကီၢ်ပယီၤဒီတဘ့ၣ် လၢကလုာ်ဒူၣ်ခဲလၢာ်အဂီၢ် KNDO န့ၣ်မ့ၢ် တၢ်သးဆိအကတၢၢ်လၢစးထီၣ်တၢ်ပၢၢ်ဆၢထီဒါက့ၤ ကလုာ်ဒူၣ်စိသနူ မုၢ်မဆါတနံၤအံၤလၢ ဃိကတီၢ်အံၤ ကီၢ်ပယီၤ ထံဖိကီၢ်ဖိကလုာ်ဒူၣ်ခဲလၢာ် စးထီၣ်ထီဒါဒုးဆၢဝဲပယီၤသုးကလုာ်ဒူၣ်စိသနူအံၤလံန့ၣ်န့ၣ် မ့ၢ်တၢ်လၢအကါဒိၣ်ဝဲလၢ ပကမၤသကိးဃူဃူဒူဒူ တုၤလၢပမၤန့ၢ်က့ၤ ပတၢ်ခွဲးတၢ်ယာ် ကိးဂၤန့ၣ်မ့ၢ်ယတၢ်သးအိၣ်တခူထီၣ်က့ၤ ပှၤခးထီဒါက့ၤကလုာ်ဒူၣ်စိသနူဒီး သုးမီၤစိရိၤသနူ လၢဆၢကတီၢ်ခဲအံၤတဖၣ် ပကဒုးထီဒါသကိးသုးမီၤစိရိၤသနူတုၤ လ့ၤကွံာ်လၢာ်ကွံာ် ဟါမၢ်ကွံာ်လၢပထံပကီၢ်ဒီး ပကန့ၢ်တၢ်ခွဲးတၢ်ယာ် အမ့ၢ်အတီတစု မ့ၢ်ယတၢ်ကတိၤဟ့ၣ်တခူထီၣ်လၢ တဂီၤအံၤစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် လီၢ်ခံကတၢၢ် သးအိၣ်ဟ့ၣ်ဂံၢ်ဟ့ၣ်ဘါက့ၤယပှၤကလုာ်ဒ်အံၤလီၤ. KNDO တၢ်ကရၢကရိအံၤ ပဂုာ်ကျဲးစၢးအဂ့ၤကတၢၢ်လၢပပှၤကလုာ်အဂီၢ် ဒ်သိးပကမၤန့ၢ်က့ၤပထံပကီၢ်အဂီၢ် စးထီၣ်လၢ 1947 နံၣ်လံၤလံၤ တုၤလၢဆၢကတီၢ် မုၢ်မဆါတနံၤအံၤ ပ KNDO သုးခိၣ်သုးဖိသံဘၣ်ဒိဘၣ်ထံး အဖိအမါကဲထီၣ်မုၣ်ကမဲ ဖိလံၤဘၣ်ဖှီၣ်ဘၣ်ယာ် တၢ်အိၣ်သးကီခဲဆီတနံၤပှၤ အကလုာ်ကလုာ်ဘၣ်ဆၣ် ပ KNDO ပနုာ်လီၤဒုးတတြဲၤတၢ်ဒီး KNLA ထီဘိလၢတၢ်သူၣ်ဆူၣ်သးဆူၣ်အပူၤအံၤ မ့ၢ်တၢ်လၢပဆၢတဲာ်အပှ့ၤကလံၤဒ်သိး ထူဂိာ်လွဲဂိာ်တသ့ဘၣ်တခါန့ၣ် သးအိၣ်တစၢ်ထီၣ်က့ၤယပှၤကလုာ်ခဲလၢာ်လၢအိၣ်လၢကီၢ်ပူၤ ကီၢ်ဆၢထံဂုၤကီၢ်ဂၤ ဖဲအိၣ်တပူၤလၢ်လၢ် ဒ်သိးပ KNDO တၢ်ကရၢကရိအံၤ ကဆူၣ်ထီၣ်က့ၤအဂီၢ် လၢဂံၢ်ဘါမ့ၢ်ဂ့ၤ, လၢကံၢ်စီမ့ၢ်ဂ့ၤ, ပလိၣ်ဘၣ်သုဝဲတၢ်ပာ်ဖှိၣ်မၤသကိးလၢကျဲအကပၤကပၤ ဖဲသုမၤန့ၢ်မၤသ့သနၢၣ်ဒ်သုမၤတ့ၢ်လံအဂ့ၤကတၢၢ်အသိး, ပကစဲးမၤဂ့ၤထီၣ်တၢ်ဖီၣ်လိာ်စုမၤသကိးတၢ်အါထီၣ်ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် တ့ၢ်ကွံာ်တၢ်ထံၣ်တၢ်ကမၣ် တၢ်ဃုလိာ်သးဂံၢ်စူၤဘါစၢ်ဒီး ဝံကဒိးထီၣ်ပာ်တၢ်ဂံၢ်စူၤဘါစူၢ်ဒ်အမ့ၢ်ဒီကလုာ်အပျံၤထးထူ တၢ်ဃူတၢ်ဖိး အပျံၤထူဖးဒိၣ်တက့ၢ်. ကညီတၢ်ပၢၢ်ဆၢအတီအတြၢ် ကမၤနၢၤတၢ်သပှၢ်ကတၢၢ်လီၤ. KNDO စးထီၣ်ပၢၢ်ဆၢဒုၣ်ဒါ ဒုၣ်ဒါစးထီၣ်ပၢၢ်ဆၢထီဒါဒုၣ်ဒါစးထီၣ်လၢ 1949 နံၣ် တုၤလၢ 2026 နံၣ်အံၤ တၢ်ဒုးယံာ်ဝဲ 77 နံၣ်လံ. အဃိ ပခိၣ်ပနၢ်သုးမုၢ်သံၣ်ဘိ ထံဖိကီၢ်ဖိ ပိာ်မုၣ်ပိာ်မၢၤ ဖိဒံဖိသၣ် တသ့ၣ်ညါစုစ့ၣ်စုထွဲတဖၣ် အသးသမူဘၣ်ဟးထီၣ်ကွံာ်ဝဲန့ၣ် အိၣ်ဝဲဒၣ်အါမးန့ၣ်လီၤ. ပပၢၢ်ဆၢဒုၣ်ဒါန့ၣ် ယံာ်န့ၢ်ထၢန့ၢ်ဒံးကလုာ်အဂၤခဲလၢာ်အဃိ ပဟံးမံၤလၤတၢ်ကပီၤန့ၣ် မ့ၢ်တၢ်လၢပမၤကမၣ်ပပှၤကလုာ်အတၢ်ဒိၣ်အယိာ်န့ၣ် ပဘၣ်သ့ၣ်ညါဒီးပာ်သးအီၤန့ၣ်လီၤ. လၢတၢ်ဂ့ၢ်အံၤ ပခိၣ်ကပူၤဒီးတၢ်သွံၣ်တၢ်ကမၣ်အဂီၢ် ခိၣ်နၢ်သိၣ်ဒူ ထံဖိကီၢ်ဖိမုၣ်ခွါကိးဂၤ ပပှၤကလုာ်ဒီတကလုာ် ကန့ၢ်ဘၣ်က့ၤတၢ်သဘျ့ဒီးဘူၣ်ဒီးတီၢ်အဂီၢ်န့ၣ် ပမူပဒါဖဲပစိၤကတီၢ်အံၤန့ၣ်လီၤ. ပကဂ့ၤ ပကမၤအဂ့ၤ ပပှၤကလုာ်သ့ဒၣ်ဖဲပအိၣ်မူသးဝံၤဒံး ပအိၣ်မူသးဝးဒံးအဆၢကတီၢ်အဃိ ပကအိၣ်ဃူပသးဃူဃူ ပှၤအမုၣ်ပှၢ် ပှၤမုၣ်ပှၢ်အခွါပှၢ် အဒိၣ် အပှၢ်အဆံး ပတစံးဆၢနီၤ ခီပညီဒိၣ်အပှၢ်အဆံးခဲလၢာ်မ့ၢ်နီၤ ကွဲးဒၣ်ဒ်န့ၣ် ပတစံးဘၣ် လၢသးတဖျၢၣ်ဃီ ပကဒုးအိၣ်ထီၣ်ကီၢ်အသီတကီၢ်လၢဟီၣ်ခိၣ်ဒီတဖျၢၣ်တၢ်ပာ်ပနီၣ်အပူၤ ဖဲပစိၤဆၢကတီၢ်လၢမုၢ်ပစုပူၤ ဖဲတနံၣ်အံၤန့ၣ်တက့ၢ်. အဂ့ၢ်အံၤ ကမ့ၢ်ပတၢ်စံၣ်စိၤတဲစိၤဒီး ပကစၢ်လၢပပှၤကလုာ်အဂီၢ် လီၤထူလီၤယိာ်လၢဟီၣ်ခိၣ်ဒီဖျၢၣ်အမဲာ်ညါ လၢအမ့ၢ်စၢၤသွဲၣ်တစၢၤလၢအမၤနၢၤတၢ်ဒီးမၤန့ၢ်က့ၤပပှၤကလုာ်တၢ်သဘျ့ဒီး ထံကီၢ်နီၣ် ထံကီၢ်တံၢ်နီၣ်န့ၣ်လီၤ. ပပှၤကလုာ်အဘူၣ်အတီၢ်န့ၣ် ပကစၢ်ဒၣ်ဝဲ ပကဘၣ်သူၣ်ထီၣ်ဒၣ်ပဝဲလီၤ. ဃူဃူဒူဒူဆူပတၢ်မၤနၢၤဖီတၢၣ် သုးခိၣ်ကျၢၢ်ဖိ ဂၢၤသးခိၣ်ကျၢၢ် ဂၢၤသးဝဲၤလီၢ်ခိၣ်သ့ၣ် သုးခိၣ်စီၤၡံလ့ၣ် ကွဲးလီၤဝဲဒၣ်မုၢ်နံၤထုးထီၣ်ကွဲးဝဲဒၣ်ဖဲ လါယူၤလံ 7 သီ 2026 အခါန့ၣ် အဝဲကွဲးတ့ၢ်ဝဲလၢန့ၣ်လံမ့ၢ်နီၤ. OK ဒီပုၢ်ဒီဝဲၢ်လၢယတၢ်ဖးလီၤလံာ်ဘျီဝဲဒီး အိၣ်ဝဲဒၣ်ဘုးတံၢ်ဘုးတာ်အဖျၢၣ်ဖျါတဆဲးဘၣ်သ့ၣ်တဖၣ်ကအိၣ်မ့ၢ်နီၤ. ဃ့ကညးဘၣ်ဒီပုၢ်ဒီဝဲၢ်ဒ်န့ၣ်စ့ၢ်ကီး ဒီပုၢ်ဒီဝဲၢ်လၢသးမ့ၢ်အိၣ်နုာ်လီၤဖးလၢနီၢ်ကစၢ်ရှဲရှဲဖိအီၤဒီး ပျီပျီဆှံဆှံဒီး သုကသ့ၣ်ညါသုနုာ်လီၤဝဲဒၣ်လၢ KNU page ဖဲန့ၣ် သုထံၣ်ဝဲလီၤမ့ၢ်နီၤ. တၢ်ပာ်လီၤဝဲမ့မ့ၢ်သုနုာ်လီၤလၢ KNDO page သ့ၣ်ကီးအိၣ်ဝဲဒၣ်န့ၣ်လီၤ. အဃိဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါန့ၣ် မ့ၢ်ဝဲဒၣ်ဘၣ်ဃးလၢသုးက့လွံၢ်တကပၤ တၢ်အိၣ်သးမ့ၢ်နီၤ. သုးက့ sorry လၢအဝဲဒၣ် အဝဲ သုးက့လွံၢ်တမ့ၢ်ဘၣ် လၢပသ့ၣ်ညါလၢအမ့ၢ်ဝဲဒၣ် သုးက့သၢ ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်ဒီးတၢ်ဂီၤဒီးယတရှဲလီၤန့ၣ် သုဖဲဘၣ်သုကထံၣ်ဝဲဖဲန့ၣ် တၢ်သံစုမဲာ်ကဲၤမဲာ်အိၣ်လီၤ. သနာ်က့ဒီးလၢ Facebook page ဒီးလၢ page တၢ်ကစီၣ်တၢ်ပာ်တ့ၢ်ဝဲအသိးဒီး ယရှဲဃုာ်ဒ်န့ၣ်အိၣ်ဝဲဒၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်မ့ၢ်နီၤ သုးမီၤစိရိၤကဘီယူၤတၢ်ခးလီၤတၢ်အဃိ ကမျၢၢ်ခံဂၤသံကွံာ်ဝဲဒီး ကျးတၢ်ဆါတၢ်ပှ့ၤအလီၢ်ခံဖျၢၣ်ဟးဂီၤဝဲဒၣ်န့ၣ်လီၤ. 2026 နံၣ် လါ January လါ July sorry 16 သီ KNU လီၢ်ခၢၣ်သးတၢ်ထုးထီၣ်ပာ်ဖျါမ့ၢ်နီၤ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤကီၢ်ရ့ၣ်လၢအမ့ၢ်ဝဲချၢၣ်လွံၢ်ထူၣ် အဝဲလၢအမ့ၢ်ဝဲ မူကီၢ်ဆၣ်အပူၤန့ၣ် ဖဲ 2026 နံၣ် လါယူၤလံ 13 သီအနံၤ သုးမီၤစိရိၤကဘီယူၤဝၤထွဲခးလီၤတၢ်အဃိ ကမျၢၢ်လၢတၢ်ကမၣ်တအိၣ်သံကွံာ်ဝဲဒၣ်ခံဂၤဒီး ကျးတၢ်ဆါတၢ်ပှ့ၤအလီၢ်ခံဖျၢၣ်ဟးဂီၤကွံာ်ဝဲဒၣ်န့ၣ်လီၤ. ကဘီယူၤတ့ၢ်လီၤမ့ၣ်ပိၢ် သးတစးန့ၣ် မ့ၣ်ပိၢ်သၣ် ခီပညီ ကဘီယူၤတ့ၢ်လီၤမ့ၣ်ပိၢ်သၣ်န့ၣ် တစးန့ၢ်ဒံးအဖျၢၣ် 20 လီၤတဲာ် ဖဲဟံးအူ ကီးဒၣ်ဟံးအူသဝီ, ရှဲဒ့သဝီဒီး မံယၢၤထၣ်သဝီအပူၤအဃိ နီၢ်ဘှ့ၣ်ဖီ သးနံၣ်အိၣ် 57 နံၣ်ဒီး နီၢ်လ့ဝါ သးနံၣ် 56 နံၣ် ဘၣ်ဒိ ဒီးကဘီယူၤမ့ၣ်ပိၢ်အဃိသံကွံာ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါ ကျးခံဖျၢၣ်လၢဘၣ်ဒိဟးဂီၤ ကျးကစၢ်တဖၣ်စ့ၢ်ကီး လၢအမ့ၢ်ဝဲဒၣ်စီၤစၢမူဒီး စီၤလါမူအကျးတဖၣ်န့ၣ်လီၤ. တၢ်လီၢ်လၢသုးမီၤစိရိၤကဘီယူၤတ့ၢ်လီၤမ့ၣ်ပိၢ်တဖၣ်အံၤ တမ့ၢ်ဝဲတၢ်ဒုးတၢ်ယၤကဲထီၣ်အလီၢ်ဘၣ် ဘၣ်ဆၣ်မ့ၢ်ဒၣ်သုးမီၤစိရိၤတဖၣ်အံၤ ပာ်တၢ်ခးပနီၣ်လိၤလိၤဆူကမျၢၢ်အိၣ်ဆိးအလီၢ်ဒီးတ့ၢ်လီၤဝဲဒၣ်မ့ၣ်ပိၢ်ပိၢ်ဖးန့ၣ်လီၤ. သုးမီၤစိရိၤတဖၣ်အံၤ ပာ်တၢ်ခးပနီၣ်လိၤလိၤဆူကမျၢၢ်အအိၣ်ဒီး ခးလီၤကျိဖးဒိၣ်ဒီးတ့ၢ်လီၤမ့ၣ်ပိၢ် ခီဖျိကဘီယူၤတဖၣ်အဃိ ကမျၢၢ်တဖၣ်ဘၣ်အိၣ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီတုၤလၢမုၢ်မဆါတနံၤအံၤန့ၣ်လီၤ. OK ဒီပုၢ်ဒီဝဲၢ်နီၤ အဝဲတဟါညါအံၤဒုး တၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် မ့ၢ်ဒၣ်ထဲအံၤလီၤ. ဒီးတဟါညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်အံၤပာ်လီၤစ့ၢ်ကီးစဲးခံမ့ၢ်နီၤ. အဃိတၢ်ဃ့ညါဒီပုၢ်ဒီဝဲၢ်ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤအါသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢ နံၤကိးဒံကိးဂၤဒဲးတက့ၢ်. နၤလၢအဂ့ၤကိးဂၤဒဲးမ့ၢ်နီၤ. တၢ်ဘျုး.